မဆါအံၤ စဲးပထ့ဘၢၣ်လါထီၣ် 21 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် မၠၣ်ဝတံၣ်အဝ့ၢ်ဖီခိၣ် သးစၢ်သ့ၣ်တဖၣ်ဘၣ်တၢ်ဖီၣ်ဆူၣ်အီၤဒီး စဲးပထ့ဘၢၣ်လါထီၣ် 3 သီအနံၤ မၠၣ်ဝတံၣ်အပလံး 13 ဂၤဒီး သးစၢ်အဂၤ 20 ဘၣ်တၢ်ကဆှၢထီၣ်လၢ ဖၣ်အၣ်ဝ့ၢ်ဖီခိၣ် ဖ့ဒီနၢ် သိလ့ၣ် ကျဲမုၢ်ခိၣ်လီၢ်လံၤတခီပၤ ထွဲထီၣ်အဆၢကတီၢ်တုၤလၢကျဲဟါမၢ်ကွံာ်အိၣ်န့ၣ်လီၤ. တုၤလၢမဆါ စဲးပထ့ဘၢၣ်လါထီၣ် 21 သီအနံၤ တံာ်တာ်လံ 17 သီအိၣ်လံဒီး ပလံးဒီးသးစၢ်သ့ၣ်တဖၣ်န့ၣ် ဘၣ်တၢ်တထံၣ်အီၤဒံးဘၣ်န့ၣ်လီၤ. ခဲအံၤဆၢကတီၢ်န့ၣ် မၠၣ်ဝတံၣ်ပဝ့ၢ်ဖီခိၣ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ်အိၣ်တၢ်လီၢ်ကဝီၤ အတီၢ်အါမးဒီး နီၣ်ဂံၢ် 1 နီၣ်ဂံၢ် 2 နီၣ်ဂံၢ် 5 ကဝီၤအကိးညါပူၤ ကဝီၤသးပှၢ်ဒီးသုးမီၤစိရိၤပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒီး ပှၤဖီၣ်တၢ်စုတၢ်ကဝဲၤသ့ၣ်တဖၣ်ဒီး ကျဲမုၢ်ခိၣ်သးစၢ်သ့ၣ်တဖၣ်ဖီၣ်ဝဲအိၣ်န့ၣ်လီၤ. တၢ်ကစီၣ်လၢခံဒီး တၢ်ကဲထီၣ်အသးလၢ ယိၤကီၢ်စဲၣ် ကၠီၣ်မဲကီၢ်ဆၣ် ကၠီၣ်မဲအဝ့ၢ်ဖီခိၣ် ကဝီၤခံအကိးညါပူၤ စဲးပထ့ဘၢၣ်လါထီၣ် 1 သီ 20 မုၢ်ဃ့ၢ်လီၤ 1 နၣ်ရံၣ် မံးနံး 30 ဆၢကတီၢ် တၢ်ဒုးတအိၣ်ဘၣ် သုးမီၤစိရိၤအသုးကဘီယူၤဟဲတ့ၢ်လီၤဝဲ ပီၣ် 250 မ့ၣ်ပိၢ်ခံဖျၢၣ်အိၣ်န့ၣ်လီၤ. တၢ်ကစီၣ်လၢခံဒီး တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် ဒဝဲၢ်ကီၢ်ဆၣ် အီကူးလါထီၣ် 21 သီအနံၤ ဒဝဲၢ်ကီၢ်ဆၣ် သင်္ဃန်းဒုံးအသဝီ သုးမီၤစိရိၤပှၤသုးဖိအသုးသိလ့ၣ်အခိၣ် 10 ဟဲတီၣ်လီၤဝဲတၢ်အီၣ်တၢ်အီအသုးသိလ့ၣ်သ့ၣ်တဖၣ်န့ၣ် သုးပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ခိးဒုးအီၤဒီး သုးမီၤစိရိၤပှၤသုးဖိသံကွံာ်အဂၤ 20 ဒီး အသုးသိလ့ၣ်သၢစိန့ၣ် ဘၣ်တၢ်တွဲးအူကွံာ်အီၤလၢမ့ၣ်အူအူန့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိအိၣ်န့ၣ် သုးပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲ MA1 အကျိခံခိၣ် ကျိချံဒၢ 12 ခါ အံနါကါမ့ၣ်ပိၢ်ယဲၢ်ဖျၢၣ် ဝၤကွံာ်အစုမ့ၣ်ပိၢ်ယဲၢ်ဖျၢၣ် ဒီးဘၣ်ဃးသုးတၢ်ပီးတၢ်လီသ့ၣ်တဖၣ်မၤန့ၢ်ဝဲအိၣ်န့ၣ်လီၤ. သုးမီၤစိရိၤပှၤသုးဖိအသုးသိလ့ၣ်အအိၣ်တီ ဃိးစိဒီး အပှၤသုးဖိ တီၣ်ဝဲဒၣ်အီၣ်တၢ်အီသိလ့ၣ်ဃိးစိဒီး အပှၤသုးဖိဒီးသိလ့ၣ် ခံစိ ပှၤသုးဖိကပၤအဂၤ 20 အသုးကျိၤသ့ၣ်တဖၣ် အိၣ်တီဒ်န့ၣ်န့ၣ်လီၤ. တၢ်ဒုးတဘျီအံၤန့ၣ် KNLA သုးက့ 4 သုးရ့ၣ် 12 ပှၤသုးဖိ ဘံလီပျီကၠါ အဖုကရၢအပှၤသုးဖိ တဝဲၢ်ကလုာ်တၢ်ပူၤဖျဲးအသုးမုၢ် DNLA ပှၤသုးဖိ ဒူရကၣ်သုးကျိၤပှၤသုးဖိ Fighter for Freedom Drone FFD အပှၤသုးဖိ ဒီနၢ်သုးကျိၤ သုးကျိၤနွံအပှၤသုးဖိ တဝဲၢ်အမုၢ်ဟဲထီၣ် ထံဖိကီၢ်ဖိဂၢၢ်သး အဖုကရၢ DEF PDF ပှၤသုးဖိ သးမနံၤပျီကၠါ နဘယၣ်အပှၤသုးဖိ တဝဲၢ်ကီၢ်ရ့ၣ် သုးရ့ၣ်ခံ T5 ပှၤသုးဖိ မုၢ်ဟဲထီၣ် ဂၢၢ်သးအသုးမုၢ် CDF အပှၤသုးဖိ ဘၣ်ထူအသုးမုၢ် BHA အပှၤသုးဖိဒီး တၢ်ညီနၢ်သုးကျိၤအပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်န့ၣ်လီၤ. တၢ်ကစီၣ်လၢခံဒီး တၢ်ကဲထီၣ်အသးလၢ မါတလ့ကီၢ်ဒိၣ် မူကိကီၢ်ဆၣ်အမုၢ်လိၣ်တခီပၤ ဖၠါသိစူၣ်အသဝီန့ၣ် စဲးပထ့ဘၢၣ်လါထီၣ် 21 သီ မုၢ်ဃ့ၢ်လီၤ 2 နၣ်ရံၣ် 15 မံးနံးဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်ခံဖျၢၣ်ဒီးတဖျၢၣ်န့ၣ် တပိၢ်ဖးဘၣ် တဖျၢၣ်န့ၣ် ပိၢ်ဖးထီၣ်လၢ ဆီဆီၣ်တၢ်လီၢ်ကဝီၤကိးညါပူၤအိၣ်ဒီး အခဲအံၤဆၢကတီၢ်န့ၣ် တၢ်ဘၣ်ဒိဘၣ်ထံးတအိၣ်ဒံးဘၣ်န့ၣ် ဘၣ်တၢ်သ့ၣ်ညါအိၣ်န့ၣ်လီၤ. ဖဲမါတလ့ကီၢ်ဒိၣ် သဘ့ကၠ့ကီၢ်ဆၣ် စဲးပထ့ဘၢၣ်လါထီၣ် 1 သီ 20 ဂီၤခီ 11 နၣ်ရံၣ် 45 မံးနံးဆၢကတီၢ် ဝါဖၠူၣ်တၣ်အသဝီ သုးမီၤစိရိၤအသုးကဘီယူၤ ကၠဲးဖဲးတၢ်တစိၤ ဟဲတ့ၢ်လီၤမ့ၣ်ပိၢ်အဃိ ဟံၣ်သ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံဒီး တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ဘၣ်မးအဝ့ၢ်န့ၣ် စဲးပထ့ဘၢၣ်လါထီၣ် 1 သီ 20 ဟါခီ 6 နၣ်ရံၣ် မံးနံး 40 ဆၢကတီၢ် သုးမီၤစိရိၤပှၤသုးဖိဒီး SNA ပှၤသုးဖိ အသုးတၢ်လီၢ်ကဝီၤအိၣ်တ့ၢ်လီၢ်ခံကတၢၢ်တဖျၢၣ်လၢ ဘၠူၤဟးတၢ်လုၢ်ခိၣ်တၢ်လီၢ်ကဝီၤန့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ်ဒုးဝဲဒီး သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်အါအဃိ အဝဲသ့ၣ်ဂုာ်ကွံာ်အသးဒီး ဘၣ်မးအဝ့ၢ်ဒီတဖျၢၣ်န့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲအိၣ်န့ၣ်လီၤ. တၢ်ဒုးစးကဲထီၣ်လၢ စဲးပထ့ဘၢၣ်လါထီၣ် 14 သီဒီး တုၤလၢ စဲးပထ့ဘၢၣ်လါထီၣ် 1 သီ 20 အနံၤ PDF ပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲ ဘၣ်မးအဝ့ၢ်ဒီတဖျၢၣ်ဒီး တၢ်ဒုးတဘျီအံၤန့ၣ် နီၣ်ဂံၢ် 1 လီၢ်ကဝီၤ ကသးကီၢ်ရ့ၣ် တၢ်ဒုးဂဲၤဃုာ် တီခိၣ်ရိၣ်မဲဝဲဒီးကသးကီၢ်ရ့ၣ် သုးရ့ၣ်ခံ သုးရ့ၣ်လွံၢ် သုးရ့ၣ်ယဲၢ် အပှၤသုးဖိ နီၣ်ဂံၢ် 1 တၢ်ဒုးဂဲၤဃုာ်သုးကျိၤအပှၤသုးဖိ အရ့ဒိၣ်တၢ်ဒုးဂဲၤဃုာ်သုးရ့ၣ်အပှၤသုးဖိ ကသးကီၢ်ရ့ၣ် ဘၣ်ကဘၣ်တၢ်ဒုးဂဲၤဃုာ်အပှၤသုးဖိ ကသးကီၢ်ရ့ၣ် ကျိဖးဒိၣ်အဖုကရၢအပှၤသုးဖိဒီး ဘၣ်မးကီၢ်ဆၣ် ဘၣ်ကဘၣ်အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.